ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်ဘၣ်သရၣ်သမါ တနံၤညါအံၤ လါမၤရှးထီၣ်ဝဲဒၣ် 8 သီနီၤ 2024 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါတၢ်ပၠၢတၢ်ကစီၣ် တၢတထံၣ်န့ၣ်မ့ၢ်ဒၣ်လၢသုးက့ဃုနီၤ ဖဲသ့ၣ်ကၣ်ညံနီၤ တၢ်ဒုးတၢ်ကစီၣ်တၢ်ဂ့ၢ်ပိာ်ထွဲနီၤ တၢ်ကစီၣ်တၢ်ဂ့ၢ်ပိာ်ထွဲထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤခံဖျၢၣ်လံနီၤ 355 ဒီး 356 နီၤ. ခံထံၣ်တထံၣ်န့ၣ်မ့ၢ်သုးက့လွံၢ်တၢ်ဒုးကစီၣ်နီၤ သၢထံၣ်တထံၣ်န့ၣ်မ့ၢ်လၢ ကဆ့ၣ်ကီၢ်စဲၣ်တၢ်ဒုးန့ၣ် ဒုၣ်ဒါသုးမီၤစိရိၤယူၢ်ထီၣ်ဝဲနီၣ်တယၢ်အဝါနီၤ ဒီးပာ်လီၤဝဲစုကဝဲၤတၢ်ကစီၣ်ပာ်ဖျါတခါနီၤ ဒီး AA န့ၣ် KIA နီၤ KIA ခးလီၤဝဲဒၣ်ဒုၣ်ဒါသုးမီၤစိရိၤအကဘီယူၤပျီနီၤ ဘၣ်ဝဲဒၣ်ခံဘ့ၣ်တၢ်ကစီၣ်ပာ်ဖျါတခါနီၤ ဖဲလၢဟါခါနီၤ ဟါခါအဝ့ၢ်န့ၣ် ယဲ တၢ်ဖီၣ်န့ၢ်ဝဲဒၣ်ယဲယဲၢ်ဂၤနီၤ တမ့ၢ်ပာ်လီၤစုကဝဲၤ ဖီၣ်န့ၢ်ဝဲ ပၣ်ဃုာ်ဒီးအခိၣ်တဂၤ တၢ်ကစီၣ်ပာ်ဖျါ ပတဲဆိလၢသုးက့ဃုနီၤ ဖဲသုးက့ဃုအဝဲဒၣ် မၠၣ်ဝတံၤကီၢ်ဆၣ်အကိပူၤနီၤ ဖဲမၠၣ်ဝတံၤဝ့ၢ် သ့ၣ်ကၣ်ညံနီၤ အဝဲဒၣ် ဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် ခမရ 355 ပဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် ဖဲတဂီၤညါအံၤနီၤ သ့န့ၢ်ဝဲအိၣ်ဝဲအဂ့ၢ်န့ၣ်နီၤ ဧရာဝတီတၢ်ကစီၣ်ဝဲၤကျိၤသန့ စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. သုးပာ်ဖှိၣ်သ့ၣ်တဖၣ်နာ်က့န့ၣ် ဒုၣ်ဒါသုးမီၤစိရိၤအခီၣ်သုးရ့ၣ်လၢမ့ၢ်ဝဲဒၣ်ခီၣ်ချ့သုးရ့ၣ်နီၤ ခမရ 356 နာ်က့န့ၣ် တဲဝဲဒၣ်ထီၣ်သ့ဝဲန့ၣ်စ့ၢ်ကီးန့ၣ်လီၤနီၤ. သ့န့ၢ်ဝဲဒၣ်စခါန့ၣ်ခံဖျၢၣ်နီၤ အိၣ်ဒၣ်ဝဲ 357 တဖျၢၣ်ဒံးနီၤ. ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်ဒီး ကမျၢၢ်တၢ်ဒီသဒၢသုး PDF ဖိသ့ၣ်တဖၣ်န့ၣ်နီၤ ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢသ့ၣ်ကၣ်ညံနီၤ ဗျူဟာကုန်း သ့ၣ်တဖၣ် အဝဲဒၣ် အကဲဝဲဒၣ်ကၤက့မးနီၤ ကၤက့စခါနီၤ မ့ၢ်ဒီး ခမရ 355 ခမရ 356 ဒီး ခမရ 357 အသုးရ့ၣ်သ့ၣ်တဖၣ် ဖဲလါမၤရှး 7 သီအခါန့ၣ် ပှၤလဲၤထီၣ်ဒုးဝဲန့ၣ်လီၤနီၤ. ဒီးဖဲတဂီၤညါအံၤ လါမၤရှး 8 သီန့ၣ် သုးပာ်ဖှိၣ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲလၢ 355 အသုးကလၢၤနီၤ လဲၤထီၣ်နုာ်ဝဲ လဲၤနုာ်ဝဲဒုးတၢ်ကိးပူၤန့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤတကပၤန့ၣ် အကဘီယူၤဒုးသုးခံဘ့ၣ်လၢ helicopter နီၤ ဟဲခးလီၤဝဲဒၣ်အိၣ်ဝဲဒၣ်ဒီးနီၤ ဖဲမၠၣ်ဝတံၤဝ့ၢ် ဒုၣ်ဒါသုးမီၤစိရိၤတကပၤနာ်က့န့ၣ် ခးကၠိဃီၤစၢၤဝဲကျိဖးဒိၣ်အါဂီၢ်နီၤ ဖဲလီၢ်ကဝီၤ ဖံးန့ၣ် ဘျိသးဒီးသဝီသ့ၣ်တဖၣ်နာ်က့န့ၣ် ကျိဖးဒိၣ်လီၤတဲာ်လၢ ဒူသဝီပူၤအဃိန့ၣ် တၢ်ဘၣ်ဒိဘၣ်ထံးအိၣ်ဝဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးအကတီၢ်ကိးပူၤန့ၣ် ဒုၣ်ဒါ ပဝဲဒၣ် ဒုၣ်ဒါသုးမီၤစိရိၤနီၤ အကဘီယူၤသ့ၣ်တဖၣ်န့ၣ် ဟဲဝဲဒၣ် ဒီးအဝဲဒၣ် helicopter နီၤ jet fighter နီၤ ဟဲခးလီၤဝဲဒၣ်အဆၢတဲာ်တဲာ်အိၣ်ဝဲဒၣ်န့ၣ် ပာ်ဖျါဝဲန့ၣ်လီၤနီၤ. ဖဲမဟါတနံၤ မုၢ်ဆါခီအဆၢကတီၢ်န့ၣ် တုၤလၢမုၢ်ဟါလီၤနီၤ ဒီးတနံၤကျၢၤန့ၣ် ဒုၣ်ဒါသုးမီၤစိရိၤန့ၣ် ဟဲခးလီၤတၢ်ကဘီယူၤအိၣ်ဝဲဒၣ်လီၤနီၤ. ပဝဲဒၣ်လၢတၢ်ပၢဆှၢကရူၢ်ဒီးဘၣ်နာ်က့ဒီး တၢ်ဒုးန့ၣ် ပဆဲးဒုးဝဲဒၣ် အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. သုးပာ်ဖှိၣ်သ့ၣ်တဖၣ်န့ၣ် ဖဲသ့ၣ်ကၣ်ညံနီၤ လီၢ်ကဝီၤမ့ၢ်ဝဲဒၣ်လၢ အဝဲဒၣ် ရဲစခန်း မးနီၤ ပလံၤသုးကလၢၤတၢ်လီၤတီၤန့ၣ် ဒ်သိးကသ့န့ၢ်အဂီၢ်န့ၣ် ဆဲးမၤဝဲတၢ်ထီၣ်ဒုးန့ၣ်လီၤနီၤ. မ့မ့ၢ်လၢ မီၤစိရိၤအကၤက့စခါ အကၤစခါမး ကၤမ့ၢ်ဒၣ်စခါန့ၣ် ကၤက့မးနီၤ ခံတီၤန့ၣ်သ့န့ၢ်အိၣ်ဒၣ်ဝဲလၢ 376 တီၤနီၤ ဒီးလၢ ရဲစခန်း နာ်က့န့ၣ် မၤဝဲတၢ်ထီၣ်ဒုးဘၣ်အဖၢမုၢ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤ အဝဲဒၣ် အကဘီယူၤဒုးသ့ၣ်တဖၣ်န့ၣ် ဟဲခးလီၤဝဲဒၣ် မ့ၣ်ပိၢ်န့ၣ် တၢ်လီၤတဲာ်ဘၣ်ဝဲဒၣ်ဖဲသ့ၣ်ကၣ်ညံနီၤ အဝဲဒၣ် ဘိဝါယဲၢ်သး တၢ်လၢသ့ၣ်ကၣ်ညံနီၤ ဘိဝါယဲၢ်သးန့ၣ် မ့ၢ်ဝဲဒၣ်လၢပှၤသးပှၢ်အိၣ်ဝဲအလီၢ်မးနီၤ ပှၤသူၣ်က့သးပှၢ်လၢအိၣ်ဝဲလၢတၢ်ဘူၣ်တၢ်ဘါအလီၢ်န့ၣ် တၢ်လီၤတဲာ်ဖံးဘၣ်န့ၣ်တီတီဃီန့ၣ် ဘၣ်ဝဲဒၣ် သံဝဲဒၣ်ပှၤသးပှၢ်န့ၣ်သၢဂၤနီၤ ဒီးဘၣ်ဒိဒံးဝဲဒၣ်ဃိးဂၤအိၣ်နၤန့ၣ်နီၤ ဧရာဝတီတၢ်ကစီၣ်သန့ဝဲၤကျိၤပာ်ဖျါဝဲဒၣ်အသိး သ့ၣ်ညါဘၣ်န့ၣ်လီၤနီၤ. အမ့ၢ်လၢ အဝဲဒၣ်သ့ၣ်ကၣ်ညံနီၤ အတၢ်ကစီၣ်တၢ်ဂ့ၢ်ပိာ်ထွဲနီၤ ထီၣ်သ့န့ၢ်စခါလံနီၤ ဘၣ်ခဲလၢာ်ဒ်အါသီလီၤဘၣ်သ့န့ၢ်လၢာ်ဘၣ်နီၤ ထီၣ်လံဘျီဒီး ဘၣ်သ့လၢန့ၢ်ကဲဃဲန့ၣ် တန့ၢ်ဘၣ်ဒီး တဲဝဲဒၣ်အယံၤတစဲးမးနီၤ တခူၣ်ခၣ်မးယူၤဒၣ် ပကစဲးတဲဒၣ်လၢ သုးက့လွံၢ်နီၤ သုးက့လွံၢ်တၢ်ကစီၣ်အိၣ်တဘိယဲနီၤ သုးက့လွံၢ်န့ၣ် မ့ၢ်ဝဲဒၣ်ဖဲ သရက်ချောင်း နီၤ ဝ့ၢ်ဝါဒုၣ်ဒါသုးမီၤစိရိၤအသုးကလၢၤကိးန့ၣ်နီၤ တၢ်လဲၤခးဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်လွံၢ်ဂၤနီၤ တၢ်ကစီၣ်ပာ်ဖျါနီၤ ဖဲတနီသရံၣ်ကီၢ်ဒိၣ် သုး သရက်ချောင်း ကီၢ်ဆၣ်ကပူၤ ဝ့ၤဝါသဝီနီၤ ဒုၣ်ဒါသုးမီၤစိရိၤ ဟဲနုာ်လီၤဖဲတၢ်လီၢ်တတီၤန့ၣ် ပှၤတနုာ်ခးအဃိဒီး ဒုၣ်ဒါသုးမီၤစိရိၤသံဝဲဒၣ်လွံၢ်ဂၤနီၤ. မ့ၢ်ဝဲလၢ T5 wing နီၤ ပှၤဘၣ်မူဘၣ်ဒါဒီးစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လါမၢ်ၡး 4 သီနီၤ ဖဲမုၢ်ထူၣ်ထီၣ် 12 နၣ်ရံၣ်အဆၢကတီၢ်နီၤ ဖဲ သရက်ချောင်း ကီၢ်ဆၣ်ကပူၤ ဝ့ၤဝါ ဒုၣ်ဒါသုးမီၤစိရိၤအသုးကလၢၤကိးနီၤ ပဝဲဒၣ်တၢ်ပၢဆှၢကရူၢ်ရၢသ့ၣ်တဖၣ်န့ၣ် လဲၤခးဝဲဒၣ်ကျိဖးဒိၣ်နီၤ ဒီး drone ဒီးတၢ်စုကဝဲၤဖိသ့ၣ်တဖၣ်လၢနုာ်လီၤခးဝဲဒၣ်ဒီးနီၤ တၢ်ခးလိာ်သးကတံာ်တာ်ဝဲဒၣ် 2 နၣ်ရံၣ်ဃၣ်ဃၣ်ညါနီၤ ဒီးဒုၣ်ဒါသုးမီၤစိရိၤအပှၤသုးဖိန့ၣ်သံဝဲဒၣ်လွံၢ်ဂၤနီၤ ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်အါဂီၢ်န့ၣ်နီၤ တၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ပနုာ်လီၤခးတၢ်ဖဲန့ၣ် လဲၤခးဝဲဒီး drone မ့ၣ်ပိၢ်ယါန့ၣ်အဃိန့ၣ် မ့ၢ်ဝဲဒၣ်လၢ T5 wing နီၤ အသုးကရၢ ပှၤဘၣ်မူဘၣ်ဒါပာ်ဖျါအသိးသ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်ခးဝဲဒၣ်န့ၣ် ပာ်ဖှိၣ်မၤသကိးဒၣ်ပဝဲဒၣ် KNLA ကညီဒီကလုာ်သုးမုၢ်ဒိၣ်မးနီၤ ဒီး PDF ဖိနီၤ ဒီး T5 အသုးကရၢပာ်ဖှိၣ်မၤဝဲဒၣ်မ့ၢ်ဝဲဒၣ်လၢ Federal သုးကျိၤနီၤ ဒီးဒဝဲၢ် ကမျၢၢ်တၢ်သဒီသဒၢသုးမုၢ်ဒိၣ်လၢ TPLF နီၤ ဒီး T5 wing အဝဲဒၣ် ဒေါင်းညီနောင်စစ်ကြောင်း နီၤ ပာ်ဖှိၣ်မၤသကိးဝဲဒၣ်အဝဲန့ၣ် ပာ်ဖျါဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤ. ပဝဲသုးက့လွံၢ်လီၢ်ကဝီၤတၢ်ဒုးကစီၣ်ဖုၣ်ဖုၣ်ကိးဖိတဘိနီၤ ဒီးယကစးတဲဒီးလၢ မြစ်ကြီးနား နီၤ ကချ့ၣ်ကီၢ်စဲၣ်နီၤ ဖဲဒီးယၤဖိ ကီၢ်ဆၣ်နီၤ ဒုၣ်ဒါသုးမီၤစိရိၤ 142 ခီၣ်သုးရ့ၣ် 142 နီၤ အသုးရ့ၣ်ကိးပူၤန့ၣ်နီၤ ဒုၣ်ဒါသုးမီၤစိရိၤအသုးအခိၣ်မးနီၤ ကမ့ၢ်လၢအခိၣ်နီၤ တၢ်ယံမူနီၤ ဒီးအပှၤဖိ အပှၤသ့ၣ်တဖၣ်န့ၣ် ဟဲပာ်လီၤဝဲတၢ်စုကဝဲၤနီၤ ယူၢ်ထီၣ်ဝဲနီၣ်တယၢ်ဝါဘျီန့ၣ် ဟဲပာ်လီၤဝဲတၢ်စုကဝဲၤ မ့မ့ၢ်လၢမြစ်ကြီးနားဒီး ပူၤတၢ်အိၣ်ကျဲဒီတကျိၤန့ၣ်ခဲ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် ဖဲတနံၤအံၤတၢ်မၤထီၣ်ဝဲတၢ်ထီၣ်ဒုးနီၤ ကချ့ၣ်ကီၢ်စဲၣ်လၢမုၢ်မီၢ်ကီၢ်ဆၣ်မးန့ၣ် ဒီဖုံယၤကီၢ်ဆၣ်နီၤ မ့ၢ်လီၤလၢ ခလရ 142 အသုးကလၢၤကိးပူၤန့ၣ်နီၤ ပၣ်ဃုာ်ဝဲဒၣ်အခိၣ်ဒိၣ်အသုးခိၣ်တဂၤနီၤ ဖဲတနံၤညါနီၤ ယူၢ်ထီၣ်ဝဲနီၣ်တယၢ်ဝါဒီး ဟဲပာ်လီၤဝဲတၢ်စုကဝဲၤအိၣ်ဂ့ၤန့ၣ် မ့ၢ်လၢ KIA ဂ့ၢ်ခီၣ်ထံးသုးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုၣ်ဒါသုးမီၤစိရိၤအသုးစခါန့ၣ် ဖဲမဟါလါမၤရှးအနံၤန့ၣ် ပှၤလဲၤထီၣ်ခးဝဲလံမးနီၤ ထါမ့ၢ်ဖဲတနံၤညါလါမၤရှး 8 သီအနံၤန့ၣ်နီၤ ဟဲပာ်လီၤဝဲတၢ်စုကဝဲၤ သုးရ့ၣ်ဒီတရ့ၣ်န့ၣ်လီၤ. ဒီးသုးရ့ၣ်ဒီတရ့ၣ်န့ၣ်ဘျီ ပှၤဟဲလဲၤနုာ်လီၤရှဲလဲမၤပျီၢ်ဒွဲၣ်အူဝဲမုၢ် စခါခဲလၢာ်ဝံၤဘျီဒီး ဒုၣ်ဒါသုးမီၤစိရိၤလၢဟဲပာ်လီၤတၢ်စုကဝဲၤသ့ၣ်တဖၣ်န့ၣ် ပှၤဆှၢလၢတၢ်ပူၤဖျဲးသးသမူလီၤန့ၣ်လီၤနီၤ. ကန့ၣ်အဃိန့ၣ် ဖဲတနံၤညါန့ၣ် ပဝဲဒၣ်ကချ့ၣ်သုးမုၢ်ဒိၣ်သ့ၣ်တဖၣ်ဒီးတၢ်ပၢဆှၢကရူၢ်ရၢသုးပာ်ဖှိၣ်န့ၣ်နီၤ ဖဲမြစ်ကြီးနားပူၤတၢ်အိၣ်ကျဲဒီတကျိၤန့ၣ်နီၤ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်န့ၣ် လဲၤနုာ်ခးဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤတပၤန့ၣ် သူဝဲဒၣ်ကဘီယူၤသ့ၣ်တဖၣ် ခးလီၤဝဲဒၣ်စ့ၢ်ကီးဒီးကျိဖးဒိၣ်သ့ၣ်တဖၣ်န့ၣ် ခးလီၤဝဲဒၣ်အိၣ်ဝဲအါဂီၢ်နီၤ အလီၢ်အကျိၤမး ခီဖျိတလၢတလိၤနီၤ ခးဝဲဒၣ်အါဂီၢ်အိၣ်ဝဲဒၣ်န့ၣ် ကချ့ၣ်သုးမုၢ်ဒိၣ် ဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါမၤရှး 7 သီ ဖဲမိၢ်မီၢ်ကီၢ်ဆၣ်ဒီးဝဲမီၢ်ကီၢ်ဆၣ်နီၤ ဒုၣ်ဒါသုးမီၤစိရိၤအသုးကလၢၤနီၤ တၢ်လီၢ် 12 တီၤန့ၣ် ပှၤတထီၣ်ခးအဃိန့ၣ် ပှၤသ့န့ၢ်ဝဲဒၣ်ခွံတီၤလံနီၤ. ကန့ၣ်အဃိန့ၣ် အိၣ်ထီၣ်ဒီးဝဲသၢတီၤန့ၣ် ဘၣ်လၢပှၤစဲးထီၣ်ဒုးဝဲဖီမ့ၢ်လီၤနီၤ. လၢပှၤခးဒီးဝဲထီၣ်ဒုးဝဲတဂီၤညါန့ၣ် တၢ်လီၢ်လၢအသီနီၤ. အံၤပှၤကျါန့ၣ် ထီၣ်သ့ဝဲစခါဝဲန့ၢ်ဝဲခွံဖျၢၣ် ရီၣ်ဒ့သၢဖျၢၣ်တီၤ ထီၣ်သ့ဒၣ်လၢတၢ်လီၢ်လၢအဂၤတတီၤနီၤ. ဖဲဝဲမီၢ်နီၤ မိၢ်မီၢ်ဒီးဝဲမီၢ်တရၣ် တမ့ၢ်လၢတၢ်လီၢ်သီတတီၤန့ၣ် ဝဲဖဲန့ၣ် တၢ်လီၢ်သီတတီၤန့ၣ် ဒီးထီၣ်သ့တၢ်လီၢ်သီတတီၤမးနီၤ အဝဲဒၣ်ဟဲပာ်လီၤတၢ်စုကဝဲၤန့ၣ် ယူၢ်ထီၣ်နီၣ်တယၢ်ဝါပာ်လီၤဝဲ ဒီးထီၣ်ခးဒီးတၢ်လီၢ်လၢအဂၤသ့ၣ်တဖၣ်နီၤ. တယံာ်ဘၣ်န့ၣ် သ့ဝဲန့ၢ်ကလၢာ်လီၤနီၤ. ရခၢၣ်ဒီးသ့န့ၢ် ကချ့ၣ်ဒီးသ့န့ၢ်နီၤ. ဒီးယကစးဒၣ်ရခၢၣ်ဒီးတၢ်ကစီၣ်နီၤ ဖဲပှၤထီၣ်သ့ဝဲဒၣ်စခါတနံၤလံမးနီၤ ပှၤခးကၠိလီၤဒီးဝဲဒၣ်ဒ်လၢ ကချ့ၣ်ကီၢ်စဲၣ် မြစ်ကြီးနား မြစ်ကြီးနားအဝ့ၢ်ကိးပူၤနီၤ ဖဲကဘီယူၤပျီသန့န့ၣ် တၢ်လီၤတဲာ်ဘၣ်ဝဲဒၣ်ဖဲန့ၣ်န့ၣ် ပှၤခးဒီးဝဲဒၣ် ရှော့တိုက်ဒုံး မးလၢ အဝဲဒၣ် ရှော့တိုက်ဒုံး 107 မမ သ့ၣ်တဖၣ်န့ၣ် ပှၤခးဝဲဒၣ်တၢ်လီၤတဲာ်ဘၣ်ဝဲဒၣ် ဒုၣ်ဒါသုးမီၤစိရိၤကဘီယူၤ helicopter MI-17 တဘ့ၣ်နီၤ ဒီးကဘီယူၤလၢအဂၤတဘ့ၣ် တၢ်ဘၣ်ထီၣ်ဝီဝဲန့ၣ်နီၤ တၢ်ကစီၣ်ပာ်ဖျါဝဲဒၣ်န့ၣ်လီၤနီၤ. ကန့ၣ်အဃိ ဒုၣ်ဒါသုးမီၤစိရိၤတနံၤဃီန့ၣ် ပှၤထီၣ်သ့စခါန့ၣ် ယပယါဒီးကဘီယူၤဘၣ်ဒီးခံဘ့ၣ်နီၤ တမ့ၢ်လၢကဘီယူၤဟဲခးတၢ်လၢတၢ်ကၠီၣ်လီၤလၢကဘီယူၤဘျီမးခးကၠိဒီး ရှော့တိုက် အဝဲဒၣ် 107 မမနီၤ 107 မမန့ၣ် အိၣ်ဝဲဒၣ် 17 ဖျၢၣ်ညါနီၤ တၢ် 17 ဖျၢၣ်န့ၣ် ခးလီၤတဲာ်ဘၣ်န့ၣ် တၢ်ကဘၣ်ကဲဃဲလီၤနီၤ. တၢ်ကစီၣ်ပာ်ဖျါန့ၣ်တခါနီၤ ဒီးယကစးတဲပၠးဘၣ်ဒီးလၢ မ့ၢ်ဝဲဒၣ်လၢ ဟါခါနီၤ ကချ့ၣ်ကီၢ် ဆီကီၢ်စဲၣ်နီၤ ချင်းကီၢ်စဲၣ် ဖဲဟါခါဝ့ၢ်နီၤ မ့ၢ်ဝဲဒၣ်လၢ နယ်စပ်ဒေသနှင့် တိုင်းရင်းသားလူမျိုးတိုးတက်ရေးဦးစီးဌာနရုံး ခီပညီကီၢ်ဆၢနီၤ ကလုာ်ဒူၣ် တၢ်လဲၤထီၣ်လဲၤထီအဝဲဒၣ် အရူမ့ၢ်နီၤ အရူ တၢ်ဘံၣ်တၢ်ဘၢအရူန့ၣ် တၢ်တဖျၢၣ်န့ၣ် အမ့ၢ်ဝဲဒၣ်လၢ ယဲသ့ၣ်တဖၣ်ဟံးဝဲတၢ်ဘံၣ်တၢ်ဘၢန့ၣ် ပှၤယဲၢ်ဂၤနီၤ ဘၣ်ဃိဒီးအခိၣ်တဂၤ ဒီးအပှၤသုးဖိန့ၣ်လွံၢ်ဂၤ ပှၤဖီၣ်န့ၢ်အီၤနီၤ တမ့ၢ်လၢပၣ်တၢ်စုကဝဲၤဘၣ်နီၤ ယကွဲးလီၤခိၣ်တီန့ၣ်ကမၣ်န့ၣ် ယတဲလၢပၣ်တၢ်စုကဝဲၤ တဲဆီကီၢ်စဲးန့ၣ် ဖဲဟါခါကီၢ်ဆၣ်ကိပူၤ ဘၣ်ဃးလၢ နယ်စပ်ရေးရာဝန်ကြီးဌာန နီၤ နယ်စပ်ဒေသနှင့် တိုင်းရင်းသားလူမျိုးရေးတိုးတက်ရေးဦးစီးဌာနရုံး ဘၣ်လၢ ထံဆၢကီၢ်ဆၢတၢ်လဲၤထီၣ်လဲၤထီကရူၢ်နီၤ အဝဲကလုာ်ဒူၣ်တၢ်ထီၣ်ထီအရူတဖျၢၣ်န့ၣ် အဝဲဒၣ်ယဲလၢဟံးန့ၢ်ဝဲတၢ်ဘံၣ်တၢ်ဘၢပှၤယဲၢ်ဂၤမ့ၢ်နီၤ ဒီးအသုးခိၣ်တဂၤဒီးပှၤသုးဖိလွံၢ်ဂၤခဲလၢာ်န့ၣ် ပှၤယဲၢ်ဂၤန့ၣ် ပှၤဖီၣ်န့ၢ်အီၤန့ၣ် CDF နီၤ လၢဆီသုးမုၢ်ဒိၣ် အသုးကရၢတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလၢအပူၤလံလၢမၤရှး 6 သီလံနီၤ မုၢ်ဟါလီၤဆၢကတီၢ်နီၤ ဖဲဆီကီၢ်စဲၣ်ဟါခါဝ့ၢ် ကီၢ်ဆၢ အဝဲဒၣ်တၢ်လဲၤထီၣ်လဲၤထီရူတဖျၢၣ်န့ၣ်မ့ၢ်နီၤ ပှၤဟံးတၢ်ဘံၣ်တၢ်ဘၢန့ၣ် ယဲၢ်အိၣ်တဂၤဒီး အဝဲဒၣ်ပှၤသုးဖိန့ၣ် ခဲလၢာ်န့ၣ် ယဲၢ်ဂၤန့ၣ် ပှၤဖီၣ်ဝဲဒီးနီၤ ပှၤသ့န့ၢ်ဝဲဒၣ်တၢ်စုကဝဲၤခဲလၢာ်န့ၣ် ဃုခိၣ်မ့ၢ်နီၤ ကျိဖးထီ ကျိဒိၣ်န့ၣ် ကမ့ၢ်ယဲၢ်ခိၣ်ဒီးကျိဖုၣ်န့ၣ်ကပၢ်တခိၣ်မ့ၢ်နီၤ အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤ. ဒီးပှၤလၢအဖီၣ်န့ၢ်ဝဲဒၣ်ယဲၢ်သ့ၣ်တဖၣ်န့ၣ်ဒီး လၢထံကီၢ်တၢ်သိၣ်တၢ်ဘျၢအိၣ်အသိးန့ၣ်ဒီး ပကဟံးန့ၢ်ဝဲအရ့မ့ၢ်နီၤ ဘၣ်ဃးလၢ CDF အဝဲဒၣ်ဆီသုးမုၢ်ဒိၣ် ဖဲဟါခါန့ၣ် ပာ်ဖျါဝဲဒီးသ့ၣ်ညါဘၣ်န့ၣ်လီၤ. အမ့ၢ်တၢ်ကစီၣ်ဖုၣ်ဖုၣ်ကိာ်ဖိတဘိဒီးလၢဆီကီၢ်စဲၣ်နီၤ ဆီန့ၣ်ဖီၣ်န့ၢ်ဝဲဒၣ် ပှၤယဲၢ်ဂၤနီၤ ဒီးတဟါညါအံၤတၢ်ကစီၣ်ခဲလၢာ်န့ၣ် တၢ်ကစီၣ်လဲၤလံ sorry ယက့ၤကွၢ်ဒ်နီၤ ဘၣ်မနုၤ ပဘၣ်တၢ်ကစီၣ်ခိၣ်တီန့ၣ် အကစၢ်ဝဲန့ၣ် ပှၤတၢ်ကစီၣ်ခိၣ်တီန့ၣ် တဲတလၢာ်ဒီးအိၣ်တီတဘိ ဒီးယတဲတပိာ်မုၣ်ဝဲတၢ်ကစီၣ်ခါန့ၣ် ဒီးဖးထီကံဘျီ ယကွၢ်လီၤဟ့ၣ်အိၣ်နံၣ် 20 ဘျဲၣ်လံဒံး ယဆိကမိၣ်သးလဲၤတလၢာ်ဒံးဒီးအိၣ်တီတဘိဒီး ဘၣ်နီတမံၤဘၣ်နီၤ အလဲၤလံနီၤ တၢ်ကစီၣ်န့ၣ် တၢ်ကစီၣ်ခိၣ်တီန့ၣ် ယဲၢ်ထံၣ်မးနီၤ ယဲၢ်န့ၣ် ကဆ့ၣ်ကီၢ်ဆၣ်န့ၣ် အိၣ်ခံထံၣ်မး အဝဲတထံၣ်န့ၣ် အဝဲတထံၣ်န့ၣ်မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤယူၢ်ထီၣ်နီၣ်တယၢ်ဝါပာ်လီၤတၢ်စုကဝဲၤတခါ ဒီးအဝဲခါန့ၣ် ခးကၠိဝဲဒၣ်ကဘီယူၤဘျီဒီး 107 မးန့ၣ် တၢ်ဘၣ်ဟးဂီၤခံဘ့ၣ်နီၤ တၢ်ကစီၣ်ပာ်ဖျါ တၢ်ကစီၣ်ခဲလၢာ်န့ၣ်အိၣ်ပှဲၤလီၤနီၤ စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ် ပူၤဆိလီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.